သုဘၣ်ဒ် တၢ်အိၣ်ဖှိၣ်တဖုညါအံၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. တဟါညါအံၤတၢ်ဂ့ၢ်လၢယကဟ့ၣ်နီၤလီၤန့ၣ် မ့ၢ်ဝဲဒၣ် အိၣ်ဂၢၢ်အိၣ်ကျၢၤလၢတၢ်နာ်, အိၣ်ဂၢၢ်အိၣ်ကျၢၤလၢတၢ်နာ်. အစိယွၤအဖိအလံၤလၢအမၤနၢၤတၢ်န့ၣ် မ့ၢ်ပှၤသ့ၣ်တဖၣ်လၢအလဲၤတၢ်လၢပှဲၤပှဲၤလၢကစၢ်ယွၤအပူၤ, ဒီးခရံာ်ဖိသ့ၣ်တဖၣ် ဆှၢဝဲဒၣ်လၢခရံာ်ဖိသ့ၣ်တဖၣ် ဒ်သိးကမ့ၢ်ပှၤလၢအမၤနၢၤတၢ်အဂီၢ်န့ၣ် ကဘၣ်မ့ၢ်ပှၤလၢအသန့ၤအသးလၢကစၢ်ယွၤအပူၤနီၤ. ခီဖျိလၢတၢ်ဂံၢ်စၢ်ဘါစၢ်အိၣ်ထီၣ်န့ၣ် ကစၢ်ယွၤဒုးအိၣ်ထီၣ်ဝဲဒၣ်ကျဲလၢအဝဲသ့ၣ်တၢ်မၤအဂီၢ်လၢတၢ်မၤနၢၤနီၤ. ပမ့ၢ်ကွၢ်လၢစီၤဒၤဝံးနီၤ, တအိၣ်ဃူပျၢ်ဒီးတထါဘၣ်, ကစၢ်အိၣ်ဒီးကစၢ်ယွၤအဃိသတး အဝဲမၤနၢၤတၢ်. စီၤဒၤနံးယ့လးစ့ၢ်ကီး တအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကမၤသံဝဲဒၣ်ခ့ယုၢ်ဘၣ်. ကစၢ်ယွၤအိၣ်ဒီးအဃိသတး အဝဲမၤနၢၤတၢ်. စီၤမိၤၡ့စ့ၢ်ကီး တအိၣ်ဒီးတၢ်သ့တၢ်ဘၣ် တၢ်စိတၢ်ကမီၤဘၣ်. ဘၣ်ဆၣ်သနာ်က့ အဝဲအိၣ်ဒီးတၢ်ကစၢ်ယွၤအဃိသတး အဝဲမၤသ့ၣ်ဖးဝဲဒၣ်ပီၣ်လဲၣ်ဂီၤနီၤ. ဒီးပဝဲသ့ၣ်တဖၣ်စ့ၢ်ကီး ပကဘၣ်လဲၤတၢ်လၢကစၢ်ယွၤအဂံၢ်ဘါ, ပကွၢ်ပှၤယွၤအပှၤစီဆှံသ့ၣ်တဖၣ်နီၤ, အတၢ်မၤနၢၤဒီးအတၢ်ထူၣ်ဖျဲးထီၣ်အကျဲ, ခီဖျိလၢအဝဲသ့ၣ်နာ်ယွၤဒီးသန့ၤသးလၢယွၤအဃိသတး အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤနၢၤန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤလၢအမၤနၢၤတၢ်အဂီၢ်န့ၣ် ပကဘၣ်ဒိးသန့ၤပသးလၢကစၢ်ယွၤနီၤ. ပတမ့ၢ်မုၣ်ကီၤလံၢ်အကုၢ်ပှၤဘၣ်. ပမ့ၢ်ဝဲဒၣ်ကစၢ်ယွၤအဖိအလံၤသ့ၣ်တဖၣ်, ဒီးပမ့ၢ်စ့ၢ်ကီးယွၤအပှၤဒိးဖှူအသး, ယွၤအခ့အပှၤလၢကစၢ်ယွၤအလၤကပီၤအဂီၢ်, အဃိသတးပကဘၣ်မၤနၢၤတၢ်လၢကစၢ်ယွၤအဂီၢ်. ကစၢ်ခရံာ်စံးဝဲဒၣ်လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ယိၤဟၣ်အဆၢဒိၣ် 16 အဆၢဖိ 33, ကစၢ်ခရံာ်အနီၢ်ကစၢ်ဒၣ်ဝဲအၢၣ်လီၤအသးလၢသးဝဲသးမ့ၢ်ပှၤလၢအမၤနၢၤဟီၣ်ခိၣ်တဂၤန့ၣ်လီၤ. အဃိသတးဒီးယပာ်လီၤယဲဒၣ်တဟါညါအံၤတၢ်ဂ့ၢ်သၢဘီနီၤ. တၢတဘီန့ၣ် မၤသီထီၣ်တၢ်နာ်အဃဲၣ်ကနၣ်, မၤသီထီၣ်တၢ်နာ်အဃဲၣ်ကနၣ်. တၢ်နာ်မ့ၢ်တအိၣ်ဘၣ်ဒီးပကိးထီၣ်ယွၤ, ယွၤတနၢ်ဟူဘၣ်. တၢ်နာ်မ့ၢ်ဆံးမ့ၢ်စွါဝဲဒၣ်ဒီး ကစၢ်ယွၤအတၢ်မၤစၢၤတအိၣ်ဖျါဘၣ်. ကစၢ်ယွၤသးအိၣ်ပှၤထီဘိလၢကမၤပူၤမၤဖျဲးပှၤလၢမုၣ်ကီၤလံၢ်အတၢ်ယူၢ်လီၤကွံာ်ပှၤအပူၤနီၤ. လၢတၢ်ကီတၢ်ခဲအပူၤ, ဒ်သိးကစၢ်ယွၤကအိးထီၣ်ဝဲဒၣ်ကျဲအဂီၢ်, အလီၢ်အိၣ်ဝဲဒၣ်လၢ ပှၤလၢပှၤခရံာ်ဖိသ့ၣ်တဖၣ်နီၤ, အတၢ်နာ်ဒီးအတၢ်သန့ၤအသးလၢယွၤန့ၣ် ဒိးသန့ၤထီၣ်ဝဲဒၣ်အသးနီၤ. အဃိသတးပတၢ်နာ်မ့ၢ်ဆံးစွါန့ၣ် ပကိးထီၣ်ယွၤန့ၣ် ကစၢ်ယွၤတကနၣ်ဝဲဒၣ် ပတၢ်မၤစၢၤဘၣ်နီၤ. အဃိသတးအလီၢ်အိၣ်ဝဲဒၣ်လၢပကဘၣ်ကိးထီၣ်ကစၢ်ယွၤလၢတၢ်နာ်နီၢ်နီၢ်နီၤ. ခရံာ်ဖိသ့ၣ်တဖၣ်အတၢ်အိၣ်မူဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်မုၣ်ကီၤလံၢ်တၢ်အိၣ်ဆူၣ်အိၣ်ချ့ တၢ်ကွဲန့ၢ်လွဲန့ၢ်အိၣ်ဝဲဒၣ်အါမးလၢ ကမၤဟးဂီၤဝဲဒၣ်ပတၢ်အိၣ်မူဒီး ခီဖျိလၢပမ့ၢ်ယွၤအဖိ, ယွၤဟ့ၣ်သ့ၣ်န့ၢ်သါပှၤတၢ်န့ၢ်သါအဃံအလၤလၢ ဖိအလီၢ်အဃိသတး အဝဲအဲၣ်ဒိးမၤဟးဂီၤဝဲဒၣ်နီၤ. အဃိသတးပဝဲသ့ၣ်တဖၣ်န့ၣ် ပတၢ်အိၣ်မူပူၤ ပသုတမ့ၢ်ပှၤလၢ အိၣ်မူမံခ့မံသပ့ၤတဂ့ၤအဂီၢ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကဘၣ်သန့ၤပသးလၢအီၤ ပကဘၣ်ကွၢ်ထီၣ်တၢ်လၢအအိၣ်နီၤ. တဘျီဘျီန့ၣ် ပတၢ်အိၣ်မူပူၤနီၤ မုၣ်ကီၤလံၢ်ကလ့ပစီပှၤ မုၣ်ကီၤလံၢ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဖဲန့ၣ်အဆၢကတီၢ်န့ၣ် ပတၢ်မုၢ်လၢ်သ့ၣ်တဖၣ် ပဆိကမိၣ်ထီၣ်ဝဲဒၣ်လၢ ခီဖျိလၢယွၤကွၢ်ဃာ်ကွံာ်အမဲာ်အဃိသတး ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤနီၤ. ပသုတဘၣ်ဆိကမိၣ်ဒ်အံၤ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤ ပဝဲသ့ၣ်တဖၣ် ပကဘၣ်မၤဂၢၢ်မၤကျၢၤပတၢ်နာ်ကစၢ်ယွၤနီၤ. ဒီးပကဘၣ်မ့ၢ်ပှၤလၢသန့ၤအသးလၢယွၤ ဒီးပသုတဘၣ်မၤစၢ်လီၤပတၢ်နာ်ယွၤတဂ့ၤ. ဒ်သိးကလီၣ်ဖျါထီၣ် ပကလီၣ်ဖျါထီၣ်ယွၤအလၤကပီၤဒီး ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢတၢ်နာ် ဒီးပကကဲထီၣ်စ့ၢ်ကီးတၢ်ဒိၣ်တုာ်ခိၣ်ပှဲၤလၢတၢ်နာ်အဂီၢ် ကစၢ်ယွၤကသိၣ်ဃီပှၤ မုၣ်ကီၤလံၢ်ကလ့ပစီပှၤအိၣ်ဝဲဒၣ်န့ၣ်လီၤ. မုၣ်ကီၤလံၢ်န့ၣ် အဲၣ်ဒိးမၤဟးဂီၤဝဲဒၣ် အဲၣ်ဒိးလ့ပစီဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် ဘၣ်ဆၣ်ဒီးပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါ စံးဝဲဒၣ် ပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ဒ်န့ၣ်အသိး ဖဲထါစံးထီၣ် ယမၤနၢၤလံဟီၣ်ခိၣ်လံ, စံးထီၣ်ပတြၢၤ 46 အဆၢဖိ 10, ယိၤဟၣ်အဆၢဒိၣ် 16 အဆၢဖိ 33, ယမၤနၢၤလံဟီၣ်ခိၣ်လံ. ပှၤလၢအနာ်ယွၤအဖိခွါကစၢ်ယ့ၣ်ၡူးခရံာ်န့ၣ် ကမၤနၢၤတၢ်ဒ်ကစၢ်ခရံာ်မၤနၢၤတၢ်အသိးန့ၣ် လၢတၢ်ကီတၢ်ခဲအပူၤ ပကဘၣ်သ့ၣ်နီၣ်ထီၣ် စီၤပီလူးအနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကရံၣ်သူးဖိတဖၣ် ဖျါဖဲ 2 ကရံၣ်သူး အဆၢဒိၣ် 4 အဆၢဖိ 15, အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ် ဒ်သိးတၢ်ဘျုးတၢ်ဖှိၣ်လၢအအါထီၣ်လၢပှၤဂၤအဃိ ကဒုးအါထီၣ်တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢယွၤအလၤကပီၤအဂီၢ်လီၤ. ဃ့ၢ်တဘ့ၣ်လၢအဘၣ်တၢ်ကျ့အီၤဆါဆါဒီးအပူၤထး အ့ၣ်ဖျါထီၣ်ဝဲဒီးအကနၣ်အ့ၣ်ထီၣ်ဝဲအသိး, ပဝဲသ့ၣ်တဖၣ်ပတၢ်အိၣ်မူစ့ၢ်ကီး ကဘၣ်တၢ်လ့ပစီဆါဆါ ဘၣ်တူၢ်ဘၣ်ခီၣ်ဘၣ်တၢ်ဆါဆါ. ဖဲန့ၣ်အခါန့ၣ် ပတၢ်နာ်ကစၢ်ယွၤအိၣ်ထဲလဲၣ်န့ၣ် ကစၢ်ယွၤဒီးပှၤလၢပခိၣ်ပဃၢၤသ့ၣ်တဖၣ် ကကွၢ်ဝဲဒၣ်ပတၢ်အိၣ်မူ, ဒီးပတၢ်အိၣ်မူမ့ၢ်တီန့ၣ် ပတၢ်နာ်ကစၢ်ယွၤမ့ၢ်တီန့ၣ် ကကဲထီၣ်စ့ၢ်ကီးဝဲဒၣ်တၢ်လၤကပီၤလၢကစၢ်ယွၤအဂီၢ်န့ၣ်လီၤ. ခံဘီတဘီ ခံဘီတဘီ ဆိးသီလၢတၢ်နာ်, ဆိးသီလၢတၢ်နာ်. 1 ပ့းတရူးအဆၢဒိၣ် 5 အဆၢဖိ 8, ဆိးသီတက့ၢ်. တၢ်ကတိၤတခါအံၤ မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်, မ့ၢ်စ့ၢ်ကီးတၢ်ကတိၤလၢ ဒုးသ့ၣ်နီၣ်ထီၣ်က့ၤပဝဲပှၤခရံာ်ဖိသ့ၣ်တဖၣ် ပကဘၣ်ဆိးသီ, သုတဘၣ်မံခ့မံသပ့ၤတဂ့ၤ. မုၢ်မဆါတနံၤအံၤ တၢ်လဲၤထီၣ်လဲၤထီဝဲဒၣ်, တၢ်အိၣ်ဝးတရံးဝဲဒၣ်ပခိၣ်ပဃၢၤဝးဝးလၢကမၤဟးဂီၤဝဲဒၣ်, ဒီးကမၤမံခ့မံသပ့ၤဝဲဒၣ်ပတၢ်နာ်အိၣ်ဝဲဒၣ်အါမးန့ၣ်လီၤ. တၢ်အဲၣ်ဟီၣ်ခိၣ်မ့ၢ်အါ ဒီးတၢ်ရ့ဒီးကစၢ်ယွၤမ့ၢ်စှၤန့ၣ် တၢ်နာ်အဂံၢ်အဘါစှၤကအိၣ်ထီၣ်ဝဲဒၣ်န့ၣ်လီၤ. အဃိသတး ဒ်သိးပဒုၣ် ပမ့ၢ်ကွၢ်လၢစီၤယိၤဘးအနီၢ်ကစၢ်ဒၣ်ဝဲအတၢ်နာ် တမံခ့မံသပ့ၤဝဲဒၣ်လၢအတၢ်နာ်အပူၤဘၣ်. စီၤကံဒအိၣ်တအိၣ်ဒီးတၢ်သးဆံးလီၤဝဲဒၣ်လၢကလဲၤသဂၢၢ်ဝဲဒၣ်ဒုၣ်ဒါထဲအသုးဖိ 300 အအိၣ်ဘၣ်. ထီဘိနာ်ဝဲဒၣ်ကစၢ်ယွၤ, လဲၤတၢ်လၢကစၢ်ယွၤအဂံၢ်ဘါ, ကွၢ်ထီၣ်တၢ်လၢကစၢ်ယွၤအအိၣ်, အဃိသတးကစၢ်ယွၤအိၣ်ဒီးအီၤဒီးအဝဲမၤနၢၤတၢ်န့ၣ်လီၤ. ဒီးသုးဖိတဂၤလၢအခီၣ်တၢ်တဂၤန့ၣ် ဖဲအဝဲခီၣ်တၢ်အမူဒါလီၤဝဲဒၣ်လၢအခီၣ်တၢ်အဆၢကတီၢ်, မ့ၢ်မံခ့မံသပ့ၤလၢအမူအဒါအပူၤဒီး အဝဲဒၣ်ဒီးအနီၢ်ကစၢ်ဒီးအခူအဝ့ၢ်ဟံၣ်ဖိဃီဖိ, ဒီးပှၤလၢဘၣ်ထွဲဒီးအီၤခဲလၢာ်စ့ၢ်ကီး ကတုၤဝဲဒၣ်လၢတၢ်ဟးဂီၤအပူၤန့ၣ်လီၤ. ပဝဲသ့ၣ်တဖၣ် ပမ့ၢ်ဝဲဒၣ် ကစၢ်ယွၤ ပနီၢ်ခိန့ၣ် မ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်, ဒီးကစၢ်ယွၤအခူအဝ့ၢ်, ယွၤသးအိၣ်ဝဲဒၣ်ပဝဲသ့ၣ်တဖၣ်န့ၣ်လီၤ. ဒီးယွၤသးအိၣ်ဝဲဒၣ် ဒီးပၢဝဲဒၣ်ပတၢ်အိၣ်မူ, မ့မ့ၢ်မုၣ်ကီၤလံၢ်န့ၣ် ဃုကျဲထဲကမၤဟးဂီၤဝဲဒၣ်ပတၢ်အိၣ်မူ, ဒီးမုၣ်ကီၤလံၢ်အဲၣ်ဒိးဝဲဒၣ်လၢပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ပှၤလၢအိၣ်ဂၢၢ်အိၣ်ကျၢၤလၢတၢ်နာ် ဒီးတမံခ့မံသပ့ၤလၢတၢ်နာ်အပူၤန့ၣ်, အဝဲမုၣ်ကီၤလံၢ်ကွၢ်ဝဲအတၢ်အိၣ်မူ ဒီးမုၣ်ကီၤလံၢ်ကမၤနၢၤ, ဟံးန့ၢ်အတၢ်အိၣ်မူ ဒီးမုၣ်ကီၤလံၢ်မၤနၢၤအဝဲသ့ၣ်နီၤ. ပမ့ၢ်ကွၢ်လၢစီၤၡံၣ်စိၣ်အတၢ်အိၣ်မူနီၤ, ခီဖျိလၢအဝဲအိၣ်မူမံခ့မံသပ့ၤလၢတၢ်နာ်အပူၤအဃိသတး မုၣ်ကီၤလံၢ် မၤမဲာ်ဆှးအီၤလၢ ပှၤအဒုၣ်အဒါသ့ၣ်တဖၣ်အမဲာ်ညါနီၤ, ဒီးပကထံၣ်ဘၣ်လၢနီၢ်အ့ၣ်အူစီၤအၤဒၣ်နီၤ, ဘၣ်မုၣ်ကီၤလံၢ်တၢ်လ့ပစီအီၤဒီး ဖဲအထံၣ်လီၤက့ၤအသးအဆၢကတီၢ်န့ၣ် အဝဲသ့ၣ်ဒီမါဝၤခံဂၤအမဲာ်ဆှးဒီးဆၢထၢၣ်ဝဲဒၣ်လၢကစၢ်ယွၤအမဲာ်ညါတဘူၣ်ဘၣ်. အဃိသတးမုၣ်ကီၤလံၢ်ကမၤမဲာ်ဆှးပှၤဒ်န့ၣ် အဃိသတးပဝဲသ့ၣ်တဖၣ် ပသုတဘၣ်မံခ့မံသပ့ၤတဂ့ၤ, အလီၢ်အိၣ်လၢပကဘၣ်စိာ်မဲာ်စိာ်နါ, ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါ, ဒီးပကဘၣ်မူလၢတၢ်နာ်နီၤ, ဒ်သိးမုၣ်ကီၤလံၢ်သုတမၤမဲာ်ဆှးပှၤတဂ့ၤအဂီၢ်န့ၣ် ပကဘၣ်အိၣ်ဒီးတၢ်နာ်, တၢ်နာ်တၢတဘီန့ၣ် တၢ်ဒီတဒၢ, တၢ်သူၣ်ဒူသးဒူ, ခံတဘီန့ၣ်ဟ့ၣ်ပှၤတၢ်သူၣ်ဒူသးဒူ, သၢဘီတဘီန့ၣ်ဟ့ၣ်ပှၤတၢ်အုၣ်က့ၤခီၣ်က့ၤ, လွံၢ်ဘီတဘီန့ၣ်ဟ့ၣ်ပှၤတၢ်မုၢ်လၢ်လၢအမူ, ယဲၢ်ဘီတဘီန့ၣ်ဟ့ၣ်ပှၤတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ပသံဝံၤပက့ၤစိာ်တသ့တၢ်နီတမံၤဘၣ်, ပက့ၤစိာ်သ့ဒၣ်ထဲတၢ်နာ်န့ၣ်လီၤ. ဒ်သိးကစၢ်ယွၤကတူၢ်လိာ်ပှၤဒီးကစၢ်ယွၤကအၢၣ်လီၤပှၤလၢပပှၤစီဆှံအကျါအဂီၢ်, ပဝဲသ့ၣ်တဖၣ်ပကဘၣ်အိၣ်ဒီးတၢ်နာ်, ဒီးပကဘၣ်ထုးထီၣ်ပျးဝဲဒၣ်ပ passport ဒီးမၤပိာ်တ့ၢ်လၢအမ့ၢ်ဝဲဒၣ်တၢ်နာ်ဖိခွါကစၢ်ယ့ၣ်ၡူးခရံာ်နီၤ, တၢ်နာ်ဆှၢပှၤဆူတၢ်မူအထူအယိာ်, ခီဖျိလၢပအိၣ်ဂၢၢ်အိၣ်ကျၢၤလၢတၢ်နာ်အဃိန့ၣ်လီၤ. ဒီးပကထံၣ်ဘၣ်လၢစီၤယိၤၡူအနီၢ်ကစၢ်ဒၣ်ဝဲဒီး တူၢ်ဝဲဒၣ်တၢ်သးဝံၣ်တၢ်နးတၢ်ဖှီၣ်တန့ၢ်ဘၣ်အဃိ ဆါလီၤကွံာ်ဝဲဒၣ်ဖိဝဲၢ်ကိအလီၢ်လၢကသူတခွး, ဒီးတၢ်ဆိၣ်ဂ့ၤလၢအကြၢးဒိးန့ၢ်ဘၣ်ဝဲသ့ၣ်တဖၣ်လဲၤပူၤကွံာ်ဝဲဒၣ်, ဒီးခီဖျိလၢ မုၢ်မဆါတနံၤအံၤ တၢ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိ ပတူၢ်တန့ၢ်လၢၤဘၣ်အဃိ မ့ၢ်ပဆါလီၤကွံာ် ပမ့ၢ်ယွၤအဖိလၢမုၣ်ကီၤလံၢ်ကသူတခွးလံဧါ. ကသူတခွးအံၤ နၢမူမးဘဲမးအကတၢၢ်န့ၣ် ဆှၢပှၤဆူတၢ်ဟးဂူာ်ဟးဂီၤ, ဒီးဆှၢစ့ၢ်ကီးပှၤဆူကစၢ်ယွၤအတၢ်သးဟ့ ကစၢ်ယွၤအတၢ်စံၣ်ညီၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ဖဲ 1 ပ့းတရူးအဆၢဒိၣ် 5 အဆၢဖိ 8, ဟ့ၣ်ဂံၢ်ဟ့ၣ်ဘါပှၤလၢပကဘၣ်အိၣ်ဒီးတၢ်ကီၤသူၣ်ကီၤသး, ဆိးသီလၢတၢ်နာ်, အဂၢၢ်အကျၢၤပူၤ ဒ်သိးကတြီဆၢမၤနၢၤတၢ်ကန့ၢ်အဂီၢ်န့ၣ်လီၤ. သၢဘီတဘီ, တၢ်နာ်အတၢ်ဒိးစဲး, တၢ်နာ်အတၢ်ဒိးစဲး. 1 ပ့းတရူးအဆၢဒိၣ် 1 အဆၢဖိ 7, ဒ်သိးသုတၢ်နာ်အတၢ်မၤကွၢ်အီၤလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၢ်ထူလၢအဘၣ်တၢ်မၤကွၢ်အီၤလၢမ့ၣ်အူသနာ်က့ဒီးဟးဂီၤဝဲအသိးန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤတၢ်လၤကပီၤအဂီၢ် ဖဲကစၢ်ယ့ၣ်ၡူးခရံာ်အတၢ်အိၣ်ဖျါထီၣ်ဝဲဒၣ်န့ၣ်လီၤ. လၢယွၤအလၤကပီၤအဂီၢ် ပတၢ်နာ်အိၣ်ဂၢၢ်အိၣ်ကျၢၤထဲလဲၣ်န့ၣ် ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ် ကဒိးစဲးဝဲဒၣ်ယွၤအဖိအလံၤသ့ၣ်တဖၣ်နီၤ. ဒ်ထူလၢအဘၣ်တၢ်မၤကွၢ်အီၤအသိးန့ၣ် ပဝဲသ့ၣ်တဖၣ် ဒ်အမ့ၢ်ပှၤခရံာ်ဖိသ့ၣ်တဖၣ်အတၢ်အိၣ်မူ ဘၣ်တၢ်မၤကွၢ်အီၤလၢဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဆိးသီလၢတၢ်နာ်အပူၤတက့ၢ်, မံခ့မံသပ့ၤလၢာ်တဂ့ၤ. ပကဘၣ်အိၣ်ဒီးတၢ်နာ်, ပကဘၣ်အိၣ်ဒီးတၢ်မုၢ်လၢ်. ပမ့ၢ်မံခ့မံသပ့ၤန့ၣ် ဒုၣ်ဒါမုၣ်ကီၤလံၢ်ဟးဝ့ၤဝီၤဃုဝဲဒၣ်ပှၤဒ်သိး ခ့ယုၢ်လၢအသးဝံၣ်တဒု ကညီၤထီၣ်ဝဲဒၣ်မ့ၢ်ထံၣ်တၢ်ဒီးကမၤဟးဂီၤဝဲဒီးကမၤသံဝဲဒီးကယူၢ်လီၤကွံာ်ဝဲ. ဒီးပမ့ၢ်အဲၣ်ဟီၣ်ခိၣ်အါန့ၢ်တၢ်အဲၣ်ဝဲဒၣ်ကစၢ်ယွၤဒီး ပတၢ်အိၣ်မူစ့ၢ်ကီး ကကဲမုၣ်ကီၤလံၢ်ကကွၢ်ပှၤအခးထံကယွၤဒီးကယူၢ်လီၤကွံာ်ပှၤနီၤ. ဒ်န့ၣ်အသိး ပမ့ၢ်ကဲထီၣ်တၢ်နၢမူလၢကစၢ်ယွၤအမဲာ်ညါန့ၣ် မုၣ်ကီၤလံၢ်ကသးဟ့ပှၤဒီးကလ့ပစီဝဲဒၣ်ပှၤ ဒီးပမ့ၢ်ကဲထီၣ်တၢ်နၢမူလၢကစၢ်, ပမ့ၢ်ကဲထီၣ်တၢ်အုၣ်တၢ်ကျၢ်လၢကစၢ်ယွၤအမဲာ်ညါန့ၣ် မုၣ်ကီၤလံၢ်ကသးခုဝဲဒၣ်ဒီး မုၣ်ကီၤလံၢ်ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်. အဃိသတးခရံာ်ဖိအတၢ်အိၣ်မူန့ၣ် ကဘၣ်မ့ၢ်ပှၤလၢအမၤနၢၤတၢ်ထီဘိလၢကစၢ်ခရံာ်အဂီၢ်နီၤ. ပကကွၢ်ဖဲဒၤနံးယ့လးအဆၢဒိၣ် 3 အဆၢဖိ 10, အဆၢဖိ 1 တုၤလၢ 30, စီၤၡၤဒြး, စီၤမ့ၡး, စီၤအဘ့းဒၤနကိၣ်, အဝဲသ့ၣ်ဖျိထီၣ်ဝဲဒၣ်တၢ်နာ်အတၢ်ဒိးစဲး, လဲၤတၢ်လၢမ့ၣ်အူကျါဒီးမူခိၣ်ကလူး, တကးဒံးဘၣ်လၢပှၤတခီထံတခီကီၢ် လီၣ်ဖျါထီၣ်ဝဲဒၣ်ကစၢ်ယွၤအစိအကမီၤ စီၤပၤဒီးပှၤအံၤတဃၣ်ဖိအမဲာ်ညါ, မ့ၢ်ဝဲဒၣ်တၢ်လီၤလိၢ်လီၤလးဒိၣ်မးန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ပဝဲပှၤကညီဒီးပှၤဟီၣ်ခိၣ်ဖိသ့ၣ်တဖၣ် ပဂံၢ်စၢ်ဘါစၢ်န့ၣ် ကစၢ်ယွၤသ့ၣ်ညါဝဲဒၣ်. တၢ်လၢပတူၢ်တကဲခီၣ်တကဲသ့ၣ်တဖၣ်န့ၣ် ကစၢ်ယွၤတဟ့ၣ်ပှၤဘၣ်. အဃိသတးကစၢ်ယွၤပှၤကွဲးထါစံးထီၣ်ပတြၢၤတဂၤစံးဝဲဒၣ်လၢ တၢ်မၤစၢၤန့ၣ်ဟဲဝဲဒၣ်လၢကစၢ်ယွၤအအိၣ်နီၤ. ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်ကွၢ်ထီၣ်တၢ်ဆူအအိၣ်, ပကဘၣ်မုၢ်လၢ်တၢ်လၢအီၤနီၤ. ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်, ပမ့ၢ်ကွၢ်ထီၣ်တၢ်လၢကစၢ်ယွၤအအိၣ်, ပကဒိးန့ၢ်ဝဲဒၣ်တၢ်မၤနၢၤ, ဒီးပကဒိးန့ၢ်ဝဲဒၣ်တၢ်သူၣ်မံသးမံန့ၣ်လီၤ. ခီဖျိလၢပှၤကွဲးထါစံးထီၣ်ပတြၢၤတဂၤ ထံၣ်ဝဲဒၣ်လၢတၢ်မၤစၢၤဟဲဝဲလၢယွၤ, ဒိးန့ၢ်ဝဲဒၣ်တၢ်သူၣ်မံသးမံအသိး ပဝဲသ့ၣ်စ့ၢ်ကီးပတၢ်အိၣ်မူ ပဒိးန့ၢ်လံဧါ, ဒီးပထံၣ်လံဧါန့ၣ်, လံာ်ယၤကိာ် အဆၢဒိၣ် 1 အဆၢဖိ 12 စံးဝဲဒၣ်, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်ဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ ကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. လၢခံန့ၣ် တၢ်အိၣ်မူလၢအသူၣ်လီၤအသးလၢတၢ်ဖံးတၢ်ညၣ်န့ၣ် တၢ်ကီတၢ်ခဲ တၢ်လ့ပစီ တၢ်ကွၢ်ဆၢၣ်မဲာ်သ့ၣ်တဖၣ်ကဟဲဘၣ်အီၤဒီးကဘၣ်ဒိဘၣ်ထံးဝဲဒၣ်, သူၣ်ကလီၤဘှံးသးကလီၤတီၤဝဲဒၣ်, တဘျီကတခီကတုၤဝဲဒၣ်ဆူတၢ်ဟးဂီၤ. ဘၣ်မနုၤအဃိလဲၣ်, တၢ်အိၣ်မူလၢသူၣ်လီၤအသးလၢတၢ်ဖံးတၢ်ညၣ်, သူၣ်လီၤအသးလၢဟီၣ်ခိၣ်တၢ်ဃံတၢ်လၤအဃိ အဖီခိၣ်အဃိသတးဟးဂီၤဝဲဒၣ်ချ့ဝဲဒၣ်ညီကဒၣ်န့ၣ်လီၤ. တၢ်အိၣ်မူလၢသူၣ်လီၤအသးလၢကစၢ်ယွၤအပူၤ, ဒီးသူၣ်လီၤအသးလၢခရံာ်အပူၤန့ၣ် တၢ်ကီတၢ်ခဲ တၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်လ့ပစီကဟဲဘၣ်အီၤထဲလဲၣ်ထဲလဲၣ် အိၣ်ဂၢၢ်အိၣ်ကျၢၤဝဲဒၣ်လၢကစၢ်ယွၤအပူၤန့ၣ်လီၤ. ဆိးသီလၢတၢ်နာ် ပကဖျိထီၣ်ဝဲဒၣ်တၢ်နာ်အတၢ်ဒိးစဲး, ဒီးပကဒိးန့ၢ်ဘၣ်တၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတၢ်မူအခိၣ်သလုးခိၣ်ဖးလၢကစၢ်ယွၤကတဲာ်ကတီၤဝဲဒၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်.